လၢသ့ၣ်ခါပတာ်မုၢ်အိၣ်ဘှံးအနံၤ, ဒီးအတၢ်ကမၣ်တအိၣ်ဘၣ်န့ၣ်, သုတဖးဘၣ်လၢလံာ်တၢ်သိၣ်တၢ်သီအပူၤဘၣ်ဧါ. ဒီးယစံးဘၣ်တဲဘၣ်သုလၢတၢ်ဒိးန့ၢ်တၢ်လုၢ်အဟံၣ်အိၣ်မးဖဲအံၤတဂၤလီၤ. ဘၣ်ယသးလၢတၢ်သူၣ်ကညီၤတၢ်သးကညီၤ, ဒီးတမ့ၢ်ဘၣ်လၢတၢ်လုၢ်တၢ်ပာ်ဘၣ်. စံးတၢ်န့ၣ် သုနၢ်မ့ၢ်ပၢၢ်ဒီး, သုတစံၣ်ညီၣ်ဃာ်ဘၣ်ပှၤလၢအတၢ်ကမၣ်တအိၣ်ဘၣ်န့ၣ်ဘၣ်. အဂ့ၢ်ဒ်အံၤ, ပှၤကညီဖိခွါအံၤ မ့ၢ်မုၢ်အိၣ်ဘှံးအနံၤအကစၢ်လီၤ. ဒီးတုၤအဟးထီၣ်ကွံာ်ဖဲန့ၣ်ဒီး, လဲၤနုာ်ဆူအဝဲသ့ၣ်အဘူၣ်ဘျီၣ်ပူၤလီၤ. ဒီးကွၢ်ကွၢ်, ပှၤအစုဃ့ထီတခီအိၣ်ဝဲတဂၤလီၤ. ဒီးပှၤသံကွၢ်အီၤဒီးစံးဝဲဒၣ်, လၢမုၢ်အိၣ်ဘှံးနံၤတဖၣ် မၤဘျါက့ၤတၢ်ဆါဘၣ်ကဂ့ၤဧါ. ဒ်သိးအကဆှိးအီၤအဂ့ၢ်လီၤ. ဒီးအဝဲဒၣ်စံးဘၣ်အီၤ, ပှၤကညီလၢသုကျါတဂၤ လၢအသိအိၣ်တဒု, ဒီးလၢမုၢ်အိၣ်ဘှံးအနံၤမ့ၢ်လီၤတဲာ်လၢတၢ်ပုၢ်ဒီး, တဟံးန့ၢ်, ဒီးတထုးထီၣ်က့ၤဘၣ်အီၤန့ၣ်, မ့ၢ်မတၤတဂၤလဲၣ်. မၤသးဒ်န့ၣ်ဒီး, မ့ၢ်ပှၤကညီတဂၤ ဂ့ၤန့ၢ်သိတဒုဆံးဒိၣ်လဲၣ်. ဒ်န့ၣ်အသိး, လၢမုၢ်အိၣ်ဘှံးအနံၤန့ၣ်, ပှၤဂ့ၤမၤတၢ်ဂ့ၤလီၤ. တုၤနုၤတစုစံးဘၣ်ပှၤကညီတဂၤန့ၣ်, ယူာ်ထီၣ်နစုတက့ၢ်. ဒီးယူာ်ထီၣ်အစု, ဒီးအိၣ်ဆူၣ်ထီၣ်က့ၤဝဲ ဒ်အဝဲတခီအသိးန့ၣ်လီၤ. ဒီးပှၤဖၤရံၤၡဲတဖၣ်န့ၣ်ဟးထီၣ်ကွံာ်, ဒီးကမၤဟးဂီၤအီၤဒ်လဲၣ်ဒ်လဲၣ်န့ၣ် ဟူးထီၣ်ဖးလီၤဝဲလီၤ. ဒီးယ့ၣ်ၡူးသ့ၣ်ညါဝဲ, ဒီးဟးထီၣ်ကွံာ်ဖဲန့ၣ်, ဒီးပှၤဂီၢ်မုၢ်အါဂၤပိာ်ထီၣ်အခံ, ဒီးအဝဲဒၣ်မၤဘျါက့ၤအီၤခဲလၢာ်လီၤ. ဒီးမၤလိာ်အီၤ ဒ်သိးအသုတမၤဖျါထီၣ်အီၤတဂ့ၤလီၤ. မၤသးဒ်န့ၣ်ဒီး, ဝံယၡါယၤအကလုၢ်လၢထီၣ်ပှဲၤထီၣ်ဝဲလီၤ. စံးဝဲဒၣ်, ကွၢ်ကွၢ်, ယခ့ယပှၤလၢယဃုထၢလံအီၤ, ပှၤလၢယအဲၣ်အီၤ, လၢအဘၣ်ယသးလၢအီၤတဂၤအံၤ, ယကပာ်ယသးလၢအလိၤ, ဒီးအဝဲဒၣ်ကစံၣ်တဲၤတဲလီၤပှၤကလုာ်တဖၣ်လၢတၢ်စံၣ်ညီၣ်လီၤ. တဂ့ၢ်လိာ်ဘှီလိာ်ဘၣ်, တကိးပသူထီၣ်ဘၣ်, ဒီးပှၤတနၢ်ဟူဘၣ်အကလုၢ်လၢကျဲပူၤနီတဂၤဘၣ်. တပိာ်တဘိလၢအသဘှံးန့ၣ် တမၤတဲာ်ကွံာ်ဘၣ်ဝဲဘၣ်, ဒီးမ့ၣ်အူဒၢလၢအပှံၤလၢအခုၣ် တမၤလီၤကွံာ်ဘၣ်. တုၤလီၤလၢအမၤတၢ်စံၣ်ညီၣ် မၤနၢၤမၤဃၣ်တၢ်အကတီၢ်န့ၣ်လီၤ. ဒီးပှၤကလုာ်တဖၣ်န့ၣ် ကမူလၤတၢ်လၢအမံၤလီၤ. တုၤနုၤတစု, ပှၤလၢတၢ်နါအိၣ်လၢအလိၤ အမဲာ်ပလီၢ်ဒီးတအုၣ်တဂၤန့ၣ်, ပှၤဟဲစိာ်အီၤဆူအအိၣ်, ဒီးအဝဲဒၣ်မၤဘျါက့ၤအီၤ, တုၤဒၣ်လဲာ်ပှၤမဲာ်ပလီၢ်ဒီးတအုၣ်တဂၤန့ၣ် ထံၣ်က့ၤတၢ် ဒီးကတိၤက့ၤတၢ်လီၤ. ဒီးပှၤဂီၢ်မုၢ်တဖၣ်န့ၣ် ပာ်ထီၣ်အသးကမၢကမၣ်ခဲလၢာ်, ဒီးစံးဝဲဒၣ်, အအံၤတဂၤမ့ၢ်စီၤဒၤဝံးအဖိခွါတမ့ၢ်ဘၣ်ဧါ. ဒီးတုၤပှၤဖၤရံၤၡဲသ့ၣ်တဖၣ်နၢ်ဟူဝဲဒီးစံးဝဲဒၣ်, အအံၤတဂၤအံၤ မ့တမ့ၢ်ဘၣ်လၢတၢ်နါအခိၣ်ဘၤလးစဘူၤန့ၣ်ဒီး တဟီထီၣ်ကွံာ်ဘၣ်တၢ်နါဘၣ်. ဒီးယ့ၣ်ၡူးသ့ၣ်ညါအတၢ်ဆိကမိၣ်တဖၣ်, ဒီးစံးဘၣ်အီၤ, ကယဲၢ်ဘီဧိၤမုၢ်ဧိၤလၢအမၤလီၤဖးလီၤအသးန့ၣ် ကအိၣ်သယုၢ်ဝဲလီၤ. ဒီးခူဧိၤဝ့ၢ်ဧိၤမ့ၢ်ဂ့ၤ, ဟံၣ်ဧိၤဃီဧိၤမ့ၢ်ဂ့ၤ, မ့ၢ်မၤလီၤဖးလီၤအသးဒီး တအိၣ်ဂၢၢ်ကျၢၤဘၣ်ဝဲနီတဖျၢၣ်ဘၣ်. ဒီးမုၣ်ကီၤလံၢ်မ့ၢ်ဟီထီၣ်ကွံာ်, မုၣ်ကီၤလံၢ်ဒီး မ့ၢ်အလီၤဖးဒီးအကစၢ်ဒၣ်ဝဲလီၤ. အကုၢ်မ့ၢ်ဒ်န့ၣ်ဒီး အဘီအမုၢ်ကအိၣ်ကျၢၤဒ်လဲၣ်. ဒီးယမ့ၢ်ဟီထီၣ်ကွံာ်တၢ်နါလၢဘၤလးစဘူၤဒီး, သုဖိခွါတဖၣ် ဟီထီၣ်ကွံာ်အီၤလၢမတၤတဂၤလဲၣ်. မၤသးဒ်န့ၣ်ဒီး အဝဲသ့ၣ်ကကဲထီၣ်ပှၤစံၣ်ညီၣ်သုလီၤ. မ့မ့ၢ်ယဲဒၣ်အံၤ, ယမ့ၢ်ဟီထီၣ်ကွံာ်တၢ်နါလၢယွၤအသးဒီး, ယွၤအဘီအမုၢ်န့ၣ် တုၤသပှၢ်တၢၢ်လံလၢသုအိၣ်လံ. ပှၤမ့ၢ်တစၢဃာ်ဆိပှၤဂံၢ်ဆူၣ်ဘါဆူၣ်ဘၣ်ဒီး, လဲၤနုာ်ဆူပှၤဂံၢ်ဆူၣ်ဘါဆူၣ်အဟံၣ်ဒီးဂုာ်န့ၢ်အတၢ်ကသ့ဒ်လဲၣ်. တုၤနုၤတဘျီကဂုာ်န့ၢ်အဟံၣ်လီၤ. ပှၤလၢတအိၣ်ဘၣ်ဒီးယၤဘၣ် မ့ၢ်အထီဒါယၤလီၤ. ဒီးပှၤလၢအတဂာ်ဖှိၣ်ဘၣ်တၢ်ဒီးယၤဘၣ် မ့ၢ်အမၤလီၤပြံလီၤပြါတၢ်လီၤ. မၤသးဒ်န့ၣ်ဒီး, ယစံးဘၣ်တဲဘၣ်သု, ကယဲၢ်တၢ်ဒဲးဘးဒီး တၢ်ကတိၤအၢကတိၤသီခဲလၢာ်န့ၣ်, တၢ်ကပျၢ်န့ၢ်ပှၤကညီလီၤ. မ့မ့ၢ်တၢ်ကတိၤအၢဘၣ်သးစီဆှံန့ၣ်, တၢ်တပျၢ်န့ၢ်ပှၤကညီဘၣ်. ဒီးဖဲဒၣ်ပှၤလၢအကတိၤထီဒါဘၣ်ပှၤကညီဖိခွါအံၤ လၢတၢ်ကတိၤတဂၤဂၤန့ၣ်, တၢ်ကပျၢ်အတၢ်ဒဲးဘးလီၤ. မ့မ့ၢ်ဖဲဒၣ်ပှၤလၢအကတိၤထီဒါဘၣ်သးစီဆှံတဂၤဂၤန့ၣ် အအံးတဃၣ်မ့ၢ်ဂ့ၤ, ခဲကိာ်တဃၣ်မ့ၢ်ဂ့ၤ, တၢ်တပျၢ်ဘၣ်အတၢ်ဒဲးဘးဘၣ်. ပှၤမ့ၢ်တစၢဃာ်ဆိပှၤဂံၢ်ဆူၣ်ဘါဆူၣ်ဘၣ်ဒီး, လဲၤနုာ်ဆူပှၤဂံၢ်ဆူၣ်ဘါဆူၣ်အဟံၣ်ဒီးဂုာ်န့ၢ်အတၢ်ကသ့ဒ်လဲၣ်. တုၤနုၤတဘျီကဂုာ်န့ၢ်အဟံၣ်လီၤ. ပှၤလၢတအိၣ်ဘၣ်ဒီးယၤဘၣ် မ့ၢ်အထီဒါယၤလီၤ. ဒီးပှၤလၢအတဂာ်ဖှိၣ်ဘၣ်တၢ်ဒီးယၤဘၣ်, မ့ၢ်အမၤလီၤပြံလီၤပြါတၢ်လီၤ. မၤသးဒ်န့ၣ်ဒီး, ယစံးဘၣ်တဲဘၣ်သု, ကယဲၢ်တၢ်ဒဲးဘးဒီးတၢ်ကတိၤအၢကတိၤသီခဲလၢာ်န့ၣ်, တၢ်ကပျၢ်န့ၢ်ပှၤကညီလီၤ. မ့မ့ၢ်တၢ်ကတိၤအၢဘၣ်သးစီဆှံန့ၣ်, တၢ်တပျၢ်န့ၢ်ပှၤကညီဘၣ်. ဒီးဖဲဒၣ်ပှၤလၢအကတိၤထီဒါဘၣ်ပှၤကညီဖိခွါအံၤ, လၢတၢ်ကတိၤတဂၤဂၤန့ၣ်, တၢ်ကပျၢ်အတၢ်ဒဲးဘးလီၤ. မ့မ့ၢ်ဖဲဒၣ်ပှၤလၢအကတိၤထီဒါဘၣ်သးစီဆှံတဂၤဂၤန့ၣ်, အအံးတဃၣ်မ့ၢ်ဂ့ၤ, ခဲကိာ်တဃၣ်မ့ၢ်ဂ့ၤ, တၢ်တပျၢ်ဘၣ်အတၢ်ဒဲးဘးဘၣ်. ပှၤကညီလၢအဂ့ၤတဂၤန့ၣ်, ဟံးထီၣ်ဆံးထီၣ်တၢ်ဂ့ၤလၢအပာ်ဖှိၣ်အလီၢ်ဂ့ၤ, ဒီးပှၤကညီလၢအအၢတဂၤန့ၣ်, ဟံးထီၣ်ဆံးထီၣ်တၢ်အၢလၢအပာ်ဖှိၣ်အလီၢ်အၢန့ၣ်လီၤ. ဒီးယစံးဘၣ်တဲဘၣ်သု, ပှၤကညီကဘၣ်စံးဆၢတၢ်လၢကယဲၢ်တၢ်ကတိၤကလီကလီအဂ့ၢ်, လၢတၢ်စံၣ်ညီၣ်အမုၢ်တနံၤန့ၣ်လီၤ. အဂ့ၢ်ဒ်အံၤ, နကဘၣ်တၢ်ပာ်တီပာ်လိၤနၤလၢနတၢ်ကတိၤ, ဒီးနကဘၣ်တၢ်စံၣ်ညီၣ်ဃာ်နၤလၢနတၢ်ကတိၤလီၤ. တုၤနုၤတစု, ပှၤလၢပှၤကွဲးလံာ်ဒီးပှၤဖၤရံၤၡဲအကျါန့ၣ် ကတိၤဆၢတၢ်ဒီးစံးဝဲဒၣ်, သရၣ်ဧၢ, နမၤတၢ်လီၤလးန့ၣ် တၢ်မိၣ်ထံၣ်ဘၣ်ပသးတမံၤလီၤ. ဒီးအဝဲဒၣ်စံးဆၢတၢ်ဒီးစံးဘၣ်အီၤ, ပှၤအအၢအသီ, ဒီးအဲၣ်ဘၢတၢ်တစိၤအံၤ, ဃုတၢ်လီၤလးတမံၤ, ဒီးတၢ်တဟ့ၣ်ဘၣ်တၢ်လီၤလးလၢအီၤဘၣ်. ကဟ့ၣ်ထဲဝံစီၤယိၤနါအတၢ်လီၤလးတမံၤဧိၤလီၤ. အဂ့ၢ်ဒ်အံၤ, ဒ်စီၤယိၤနါအိၣ်ဝဲလၢညၣ်ဖးဒိၣ်အဟၢဖၢပူၤ 3 နံၤ 3 နၤအသိးန့ၣ်, ပှၤကညီဖိခွါအံၤကအိၣ်လၢဟီၣ်ခိၣ်အသးကံၢ်ပူၤ 3 နံၤ 3 နၤဒ်န့ၣ်အသိးန့ၣ်လီၤ. လၢတၢ်စံၣ်ညီၣ်အပူၤန့ၣ်, ပှၤနံၤနဝ့ဖိကဂဲၤဆၢထၢၣ်ဒီးပှၤတစိၤအံၤ, ဒီးကစံၣ်ညီၣ်ဃာ်အီၤလီၤ. အဂ့ၢ်ဒ်အံၤ, မ့ၢ်စီၤယိၤနါစံၣ်တဲၤတဲလီၤတၢ်အဃိဒီး, အဝဲသ့ၣ်ပီၢ်ယၢ်လီၤက့ၤအသးလီၤ. ဒီးကကွၢ်ပှၤဒိးန့ၢ်စီၤယိၤနါအိၣ်ဘၣ်ဖဲအံၤတဂၤလီၤ. လၢတၢ်စံၣ်ညီၣ်အပူၤန့ၣ်, ကလံၤထံးအနီၤပာ်မူကဂဲၤဆၢထၢၣ်ဒီးပှၤတစိၤအံၤ, ဒီးကစံၣ်ညီၣ်ဃာ်အီၤလီၤ. အဂ့ၢ်ဒ်အံၤ, အဝဲဒၣ်ဟဲလၢဟီၣ်ခိၣ်အသနၢၣ်, ဒ်သိးအကနၢ်ဟူစီၤၡလိၤမိၣ်အတၢ်ကူၣ်ဘၣ်ကူၣ်သ့လီၤ. ဒီးကကွၢ်ပှၤဒိးန့ၢ်စီၤၡလိၤမိၣ်အိၣ်ဘၣ်ဖဲအံၤတဂၤလီၤ. တုၤတၢ်နါဟးထီၣ်လၢပှၤကညီတဂၤအလိၤဒီး, ဟးဝဲလၢတၢ်ဃဲးခိၣ်ဃဲးလၤ, ဒီးဃုတၢ်အိၣ်ဘှံးအလီၢ်, ဒီးတထံၣ်န့ၢ်ဘၣ်ဝဲဘၣ်. တုၤနုၤတစုစံးဝဲဒၣ်, ယကက့ၤက့ၤဆူယဟံၣ် လၢယဟးထီၣ်ကွံာ်လၢအပူၤန့ၣ်လီၤ. ဒီးတုၤအဟဲက့ၤဒီး, ထံၣ်ဘၣ်လၢအအိၣ်ကလီ, အိၣ်ခွဲးအသး, ဒီးအိၣ်ကယၢကယဲအသးလီၤ. တုၤနုၤတစုလဲၤဟံးန့ၢ်တၢ်နါအၢန့ၢ်အကစၢ်ဒၣ်ဝဲနွံဒု, ဒီးလဲၤနုာ်အိၣ်ဝဲဆိးဝဲဖဲန့ၣ်လီၤ. ဒီးတၢ်လၢပှၤတဂၤန့ၣ်အကတၢၢ်န့ၣ်, ကအၢန့ၢ်အခီၣ်ထံးတက့ၢ်လီၤ. ဒီးပှၤအအၢတစိၤအံၤ ကမၤအသးဒ်န့ၣ်အသိးလီၤ. ဒီးကတိၤတၢ်ဒီးပှၤဂီၢ်မုၢ်အဖၢမုၢ်ဒီး, ပှၤကွၢ်, အမိၢ်ဒီးဒီပုၢ်ဝဲၢ်တဖၣ်န့ၣ် တၢ်မိၣ်ကတိၤဘၣ်အသးဒီးအီၤ, ဒီးဆၢထၢၣ်ဝဲလၢခိလီၤ. ဒီးမတၤတဂၤစံးဝဲဒၣ်, ကွၢ်ကွၢ်, နမိၢ်ဒီးနဒီပုၢ်ဝဲၢ်တဖၣ် ဃုကတိၤတၢ်ဒီးနၤ, ဒီးဆၢထၢၣ်ဝဲလၢခိလီၤ. ဒီးကတိၤဆၢတၢ်, ဒီးစံးဘၣ်ပှၤလၢအစံးတ့ၢ်အီၤတဂၤန့ၣ်, ယမိၢ်မ့ၢ်မတၤတဂၤလဲၣ်, ဒီးယဒီပုၢ်ဝဲၢ်မ့ၢ်မတၤတဖၣ်လဲၣ်. ဒီးယူာ်ဃီၤအစုဆူအပျဲၢ်အဘီၣ်အအိၣ်, ဒီးစံးဝဲဒၣ်, ကွၢ်ကွၢ်, ယမိၢ်ဒီးယဒီပုၢ်ဝဲၢ်တဖၣ်လီၤ. အဂ့ၢ်ဒ်အံၤ, ဖဲဒၣ်ပှၤလၢအမၤဝဲဖဲဒၣ်ယပၢ်အိၣ်လၢမူခိၣ်အသးတဂၤလၢ်လၢ်န့ၣ်, အဝဲဒၣ်မ့ၢ်ယဒီပုၢ်ဝဲၢ်မုၣ်, ဒီးယဒီပုၢ်ဝဲၢ်ခွါ, ဒီးယမိၢ်လီၤ. 2 မံးနံး 3 မံးနံးကန့ၣ် ပကဟ့ၣ်တၢ်ဆၢကတီၢ်လၢပဝဲကိးဂၤဒဲး တၢ်သံကွၢ်စံးဆၢနီၤ. ဘၣ်မနုၤလဲၣ်န့ၣ် အဝဲအံၤန့ၣ် တမ့ၢ်ယကတိၤတၢ်ဒီးသုဘၣ်နီၤ. အမ့ၢ်ကစၢ်ယွၤ ကလုၢ်ကထါကတိၤတၢ်ဒီးသု. လၢအဘၣ်ထွဲပကစၢ်ခရံာ်နီၢ်ကစၢ်ဒၣ်ကတိၤ, ဒီး ဖဲအပူၤကွံာ်မုၢ်ခံနံၤန့ၣ်, ဒီးမုၢ်ယဲၢ်နံၤန့ၣ်, အမ့ၢ်ယသိၣ်လိဘၣ်ဃးဒီးအဝဲ အအံၤလၢပကိးလၢ လံာ်စီဆှံတဆၢအံၤ, ဒီးလံာ်စီဆှံတဆၢအံၤဘၣ်ဃးဒီး တၢ်မၤကမၣ်သးစီဆှံအဂ့ၢ်, ဒီးလၢခံတနံၤ ဘၣ်ဃးဒီးတၢ်အိၣ်ဖှိၣ်အတၢ်စီတၢ်ဆှံအဂ့ၢ်, အဝဲန့ၣ်န့ၣ် အဝဲသ့ၣ်ကိးဝဲဒၣ်လၢကီၢ် 14 ဘ့ၣ်မး, အဝဲသ့ၣ်အိၣ်ဝဲဒၣ်ဖဲန့ၣ်, အဃိန့ၣ် အခီပညီ ပဝဲဒၣ်ပအိၣ်တဂၤဘၣ်တဂၤန့ၣ် ပဘၣ်ပာ်သူၣ်ပာ်သးမးနီၤ, ယၤ တုၤလၢယနီၢ်ကစၢ်ဒၣ်ယဟဲတုၤလၢသုအိၣ်, ယဟဲတုၤလၢသုအိၣ်န့ၣ် ယထံၣ်ဘၣ်သုတၢ်အဲၣ်ယၤ, သုကဟုကယာ်ယၤ ကိးဂၤဒဲးအဃိန့ၣ်န့ၣ် ယဟဲခါ ယအီၣ်တဘျုးဒီး ယအီၣ်မီၢ်မး, အဃိန့ၣ်ခဲခဲအံၤန့ၣ် ယဖျးတဘျုးန့ၢ်လံ, မီၢ်ဒီးကိးတီၢ်န့ၣ်ခံနွံယပာ်လီၤယသး, အဝဲ ပှၤခဲလၢာ်ခဲဆ့ခီပညီန့ၣ်န့ၣ် သု တဘျီတခီၣ်သုဟ့ၣ်ယၤတိၢ်မၤဘူၣ်မၤတီၢ်တဖၣ်နီၤ, သုဟ့ၣ်ယၤလံာ်ဒၢ တၢ်တဖၣ်န့ၣ်န့ၣ် ယကကၠီၤထီၣ်တိၢ်မၤဘူၣ်တခါအံၤလီၤ, ယကလဲၤပှ့ၤအီၣ်မီၢ်တဘိဧါ, မ့ၢ်ယကလဲၤပှ့ၤအီၣ်တဘျုးဘိဧါ, အဝဲန့ၣ်န့ၣ် ယကစၢ်တဂၤနီၤ, ဒီး ဖဲတနွံညါအံၤ တၢ်ထုကဖၣ်ဒီး ယကတဲာ်ကတီၤတခါတခါဒီး အဃိန့ၣ်န့ၣ် စံးဘျုးဘၣ်ဒ့အဖီဒီး ဖိမုၣ်နီၢ်ဒီး ဖံထွ့သ့ၣ်တဖၣ်န့ၣ်မး, အဝဲဒဲသရၣ်န့ၣ်န့ၣ် မ့ၢ်သ့န့ၣ်န့ၣ် တကြၢးအီၣ်တဘျုးဘၣ်, ဟးလၢပှၤကျါ, အမ့ၢ် နကဲတၢ်ဖိသရၣ်တဂၤ နလဲၤလၢပှၤကျါ နအီၣ်ပၠးဒီးမီၢ် နနၢပၠးဒီးမီၢ်ဖုဖုဒီး အတစ့ပ့ၤဘၣ်နီၤ, အဃိန့ၣ် ယွၤသးစီဆှံ ကတဲာ်ကတီၤတၢ် ဒီး အဆိၣ်ဂ့ၤယၤ အဒိၣ်ကတၢၢ် သုတိၢ်မၤဘူၣ်လၢ သုဟ့ၣ်ယၤတဘျီလၢ်လၢ်န့ၣ်နီၤ, ခီပညီန့ၣ်န့ၣ် ယတသူဝဲလီၤဒ်သိးလၢ ပကိးယၤလဲၣ် လၢပှၤပှ့ၤအီၣ်မီၢ်ဒီးမနုၤသ့ၣ်ဘၣ်, လၢယအိၣ်လၢတချုးယထီၣ်လံာ်စီဆှံကၠိဘၣ် ယပာ်မၤယထီၣ်လံာ်စီဆှံကၠိန့ၣ်, တၢ်န့ၣ်ဝဲပမ့ၢ်လဲၤလၢ တၢ်အိၣ်ဖှိၣ်အီၤလၢပှၤကိး ပကိးလၢပၣ်တံၣ်သ့ၣ်ယၤ, ပၣ်တံၣ်လီၤ ပှၤအီဝဲဒၣ်ဒ်သိး whisky လဲၣ် တဖၣ်သ့ၣ်ယၤ, နအီၣ်ပိာ်ဘၣ်ခံ နအီၣ်မုာ်ကီးလီၤ, တုၤလၢ ယပၢ်တဲယၤလီၤ ယအၢၣ်လီၤယပၢ် ယကမၤ ယကထီၣ် လံာ်စီဆှံ ဖဲန့ၣ်ယအိၣ်လၢလီၢ်ခၢၣ်သးမး, ဖဲန့ၣ် ယဆ့ၣ်နီၤဒီးပအိၣ်တဲသကိးတၢ်ဒီး တၢ်န့ၣ်တၢ်ပမၤသကိးတၢ်လၢညါတဂၤ အဝဲဟဲ အဝဲဟဲလီၤ အဝဲကၠီၤဝဲဒၣ်တၢ် မ့ၢ် သ့ၣ်တကိး ဟဲကၠီၤဒီးသ့ၣ်တကိးလီၤ, မဲခီ ပကိးလၢမဲခီမး တဘံၣ်ဘၣ်တကိးမး, အတဲယၤလၢညါမုာ်သကိး ပအီသကိးတဲသကိးမး, ဟဲလီၤဟဲလီၤ, ယတဲအီၤ အတကိးသၢဂၤ, ယတဲတအီလၢၤဘၣ်, တၢ်ဖၣ်န့ၣ် ယတမၤလၢၤဘၣ်, ဘၣ်မနုၤလဲၣ်, ယအၢၣ်လီၤယသးလၢကစၢ်ယွၤလၢယကထီၣ်လံာ်စီဆှံကၠိမး, ယတမၤလၢၤဘၣ်, ပၢ်ဝဲတဲယၤ ကွ့ၢ်ကွ့ၢ်နၤ, အတဲယၤယဲ, ဒီတကိးလၢဒီးယၤမုာ်ဒီး, တၢ်န့ၣ်နီၢ်ဒီဖဲတခါန့ၣ် ပအိၣ်လၢသုးပူၤခါမး, တဒီတကိးဖဲ, အမုာ်ဒီး, ယတဲအီၤမၤယၤဒ်သိး မ့ၢ်တလဲၤဒံချံတဂ့ၤဒီး ယတဲ ယဆၢတဲာ်တခါလီၤ ယတမၤလၢၤဘၣ်မး ယတဲအီၤ, မ့ၢ်ဝဲလဲၣ်, အဝဲတဲတဲ ယခါဘဲအိၣ်ဘၣ်ကျိ, ယထုးထီၣ်ခါဘဲ ယခး, တမ့ၢ်ယခးဝဲသ့ၣ်ဘၣ်, ယပျၢ်လီၤ ယခးအံၤသၢထံၣ်န့ၣ် ထးထးထးလီၤ စံၣ်ဒီဒူၣ်န့ၣ်, လၢခံယမံၤခိၣ်တီလၢအဝဲဒီး သကိးတဂၤဒီး အခးခါဘဲလၢတအီသံးဘၣ်အဃိ, အဃိန့ၣ် လၢတနံၤညါအံၤ, တၢ်လၢပမၤလိဒီးပနၢ်ဟူဘၣ်ခဲလၢာ်ခဲဆ့န့ၣ်ဒီး, ယဃ့ကညးသုလၢ သုနၢ်ဟူဘၣ်လံ, ဒီး ပဟ့ၣ်တၢ်ဆၢကတီၢ်, ပကဟ့ၣ်တၢ်ဆၢကတီၢ် မံးနံး 10, ကိးဂၤဒဲးလၢသုအဲၣ်ဒိးသ့ၣ်ညါဘၣ်ဃးဒီးလံာ်စီဆှံတခါအံၤ, သုမ့ၢ်သ့ၣ်ညါတဂၤတဂၤ, ပအီၣ်ပၢခဲလၢာ်လီၤ, အိးထီၣ်ခဲလၢာ်လီၤ, သံကွၢ်သ့ခဲလၢာ်လီၤ. တအိၣ်နီတဂၤယၤ, သရၣ်တၢ်လၢ ပှၤကတိၤကမၣ်သးစီဆှံန့ၣ် ဘၣ်အၢတၢ်ကတိၤမတၤတခါလဲၣ်. အဝဲ အမ့ၢ် ဖဲလံာ်စီဆှံတဲဝဲဒၣ်န့ၣ် ပဝဲကိးဂၤဒဲးနီၤ, အတဲဒၣ်ပှၤမၤတၢ်ဒဲးဘးကလုာ်ကလုာ်ဒၣ်လဲာ်န့ၣ်နီၤ, ကစၢ်ယွၤဘျါတၢ်ကမၣ် ပမ့ၢ်တဲကမၣ်ကစၢ်ခရံာ်ဒၣ်လဲာ်န့ၣ်န့ၣ် တၢ်ဘျါတၢ်ကမၣ်ဒံး, ဒီးဘၣ်ဆၣ်ဒီးပမ့ၢ်ကတိၤကမၣ်ဘၣ်သးစီဆှံန့ၣ် တပျၢ်နီတဘျီဘၣ်. အတဲဝဲလဲၣ်, အံၤတဃၣ်ဒီး ခုကတဃၣ်, လၢမုၢ်စံၣ်ညီၣ်နံၤန့ၣ်န့ၣ်, ခဲကဲမုၢ်တနံၤန့ၣ် ပကဘၣ်က့ၤဒိးတၢ်စံၣ်ညီၣ်ကိးဂၤဒဲးလီၤ. မ့ၢ်ဧါ. ဖဲတၢ်စံၣ်ညီၣ်အနံၤန့ၣ်န့ၣ် ပှၤကိးလၢတၢ်သံ 20 စုန့ၣ် အဝဲအိၣ်ဖဲန့ၣ်, ဘၣ်လဲၤလီၤယါလၢ ပမဲအံၤတဃ့ လၢပလီၤလၢ ပှၤယဲယဲဒုးယမၤတဘူၣ်ဘၣ်နၤ, အလီၤဝဲဒၣ်လၢတၢ်ဖီလာ်န့ၣ်ဒ်ဧါ, အဝဲဒုး အကဲဝဲဒၣ်ဒ်သိး အဝဲငရဲမီးအီၤပကိးယဲန့ၣ်နီၤ, ကဘၣ်တၢ်တၢလီၤပှၤဖဲန့ၣ်န့ၣ်, နကဘၣ်အိၣ်ထီဘိဖဲန့ၣ်, ကဲ, တၢ်ကတိၤလၢ တၢ်တဘၣ်ကတိၤကမၣ်သးစီဆှံဘၣ်န့ၣ်, အဝဲန့ၣ်မ့ၢ်ဝဲဒၣ် နၤ, ယၤ ပဘၣ်ပလီၢ်ပသး, ခီပညီန့ၣ်န့ၣ် စီၤဒၤဝံးလဲၤလူၤဝဲဒၣ်, စီၤပၤစီၤစီလူးလဲၤလူၤဂီၤချၢး, အဝဲမံဝဲဒၣ်လၢလၢကိးပူၤဧါ, ဖဲန့ၣ် စီၤဒၤဝံးအီၤဒီး ကွၢ်လီၤဝဲဒၣ်လီၤ, တၢ်ခွဲးတၢ်ယာ်လီၤ, မၤသံန့ၣ်ဒီး, မၤသံန့ၣ်, ဘၣ်ဆၣ်ဒီး အတမၤဝဲဘၣ်. အဝဲမၤန့ၢ်ဝဲဒၣ် အဝဲဒၣ် ဆံးအယၣ်နွံဘိဒီး အတဲဝဲဒ်လဲၣ်, တုၤလၢခံကတၢၢ်န့ၣ် ပှၤသံကွၢ်ဘၣ်မနုၤလဲၣ် တၢ်ခွဲးတၢ်ယာ်အိၣ်, အဝဲသ့ၣ်တဖၣ်န့ၣ် မ့ၢ်ယွၤပှၤဒိးဖှူ, မ့ၢ်ဧါ. အဃိန့ၣ် တဘၣ်ကတိၤကမၣ်အီၤတဂ့ၤ, တဘၣ်မၤကမၣ်ဒၣ်လဲာ်အီၤတဂ့ၤ. ဒီးတၢ်လၢအဂၤတခါ, ခဲခဲအံၤ ပ Facebook ယမဲလိလၢၤဘၣ်ယဲ, မ့ၢ်ကိးထီၣ်ကိးလီၤဘၣ်ကျီန့ၣ်ယါ, ယသးဆါယလဲၤသးကွၢ်ဖိတီ ပဖံဂၤ, ပှၤတမဲလိဘၣ်ယဲန့ၣ် တဲကိးလီၤဘၣ်ကျီဒီး, ပ Facebook, Facebook ကညီဘျၢထံခရံာ်ဖိန့ၣ် ပကဲဝဲဒၣ် တၢ်အိၣ်ဖှိၣ်တဖု, ပကဲဒၣ်တၢ်အိၣ်ဖှိၣ်တဖု, ဒီး ပမ့ၢ်ဝဲဒၣ် ခရံာ်တၢ်အိၣ်ဖှိၣ်တဖု, အဝဲန့ၣ်န့ၣ် နတဘၣ်လဲၤတဲ ကမူၤကမၣ်အီၤနီတမံၤဘၣ်. အိၣ်ဒၣ်ဝဲ, ဘၣ်ဆၣ်ဒီးအတဲဝဲဒ်လဲၣ်, တၢ်ဒ်န့ၣ်သ့ၣ်တဖၣ်န့ၣ်န့ၣ် ကစၢ်ယွၤ အိၣ်လၢယွၤစုပူၤလီၤ. မ့ၢ်ဧါ. အဒိဒီး တၢ်ဖိ ယကဲသရၣ် ဆၢပျါဘ့ၣ်မနုၤတၢ်, အဝဲယမၤကမၣ်တၢ်မနုၤ တလိၣ်ပဒုၣ်ဒွဲၣ်ဘၣ်. အဝဲခီပညီန့ၣ် ကစၢ်ယွၤဒီးအကစၢ်ဒၣ်ဝဲန့ၣ် အစံၣ်ညီၣ်ဝဲဒၣ်လီၤ. နၢ်ပၢၢ်တခါန့ၣ်, အဒိခဲအံၤ, အဒိ ပကိးလၢကညီဘျၢထံခရံာ်ဖိတၢ်အိၣ်ဖှိၣ်, လၢအဂၤတမံၤ အဝဲကကဲကဲဝဲဒၣ်ဒ်သိးပကိးလၢ Sabbath day ပှဲၤ, Sabbath day အမ့ၢ်ဝဲဒၣ် ယွၤအတၢ်အိၣ်ဖှိၣ်, တလိၣ်ပလဲၤတဲအီၤလၢနၤန့ၣ် နကဲမုၣ်ကီၤလံၢ်ယၤ နကဲမနုၤနၤ တလိၣ်တဲဘၣ်တဖၣ်န့ၣ်, ခီပညီန့ၣ်န့ၣ် အဝဲတၢ် ဖဲအံၤတဃၣ်တကးဘၣ်နီၤ, လၢခံတဃၣ်, တၢ်တပျၢ်တၢ်ကမၣ်နီတဘျီဘၣ်တခါန့ၣ်, ဒီးအဝဲဒိ ပှၤတဂၤလၢအသးအိၣ်လၢပတၢ်အိၣ်ဖှိၣ်ပူၤမ့ၢ်ဂ့ၤ, အဝဲအသးဆူၣ်, ဒီးအဘါထုကဖၣ်, အဝဲတနီၤနီၤခဲခဲလၢသုဘါထုကဖၣ်န့ၣ် တနီၤနီၤနဘ့ၣ်ကကဆါထီၣ်အိၣ်, ဖိမုၣ်သံကွၢ်ယၤ ယရှဲပၠး, တနီၤနီၤမ့ၢ်, တနီၤနီၤမိၣ်သးဟီၣ် အဝဲန့ၣ်မ့ၢ်ယွၤအသးအိၣ်ဒီးနၤ, ဒီးဖဲန့ၣ်ခါန့ၣ် နတၢ်ထုကဖၣ်န့ၣ်, နဘါထုကဖၣ်ဖဲန့ၣ် မ့ၢ်တသုတနာ်, မၤကွၢ်, ဘါထုကဖၣ်တဘျီဃီန့ၣ် ကစၢ်ယွၤစံးဆၢသုလီၤ. တဘျီဃီပတဲဒၣ်ဒ်သိးဘၣ်ဒီး ပတဲဒၣ်လီၤအသးလီၤ ပတဲ, တမ့ၢ်ဘၣ် တၢ်န့ၣ်န့ၣ် မ့ၢ်ဝဲဒၣ်ယွၤအသးအိၣ်ဒီးဝဲန့ၣ် အဃိန့ၣ်န့ၣ် အဘၣ်ဃးဒီးတၢ်မၤကမၣ်သးဆံန့ၣ် မ့ၢ်တၢ်လၢအရ့ဒိၣ်မး, လၢသုကျါပှၤယီၢ်လံာ်စီဆှံအိၣ်ဝဲဂၤအံၤ, အိၣ်ဘၣ်နီၤ, ပှၤ, ဘၣ်မနုၤလဲၣ် လံာ်စီဆှံအိၣ်မး ယတဲန့ၣ် ပှၤလၢအယီၢ်လံာ်စီဆှံမး, ယတဲန့ၣ်, အမ့ၢ် ယတဲလီၤကဲလီၤ မ့ၢ်ဝဲ သးပှၢ်မ့ၢ်ပာ်လီၤပာ်လီၤ, လၢပအိၣ်လၢဝဲလၢဖုကၠိသဲးခါန့ၣ် ပတဲ, အဝဲဒၣ် ပကိးလၢမူတီတီမး, တၢ်ဂ့ၢ်ထီၣ်ဖးဒိၣ်လၢပဂီၢ်ပူၤန့ၣ်ဧါ, အဝဲ မ့ၢ်တဲဝဲဒၣ်ပှၤအ့ၣ်လိာ်သးလီၤ အဝဲယီၢ်လံာ်စီဆှံလၢခီၣ်မး မ့ၢ်အဝဲန့ၣ်န့ၣ်, အဝဲန့ၣ်ခါန့ၣ်, တုၤလၢဟဲလီၤလၢကပီၤပူၤလီၤ, ဘၣ်ရှဲက့ၤ ကဲပြဿနာဖးဒိၣ်တခါမးနီၤ, အဃိန့ၣ် အဝဲန့ၣ် ယတဲလုနီၤ, အဃိန့ၣ် ပဝဲဒၣ်လၢကလီၤဝါန့ၣ် လဲၤထံၣ်ဒီးပာ်လီၤ အထီၣ်ကပၤဃီန့ၣ် မ့ၢ်ဧါ, အဝဲန့ၣ်မ့ၢ်မနုၤလဲၣ်, ယွၤအကလုၢ်ကထါ, တၢ်ကွဲးအီၤလၢ ယွၤအသးစီဆှံ, မၤကမၣ်တဂ့ၤနီၤ, မၤကမၣ်တဂ့ၤတၢ်ဖးဒဲး, ပာ်အီၤလၢအလီၢ်လၢအဒၣ်ဝဲ, ဒီး တၢ်မ့ၢ်သးဒီး ပာ်ဝဲဂ့ၤဒီးလၢဃုဝဲတဘၣ်လၢၤဘၣ်အိၣ်က့ၤ အဝဲပာ်ဝဲဒၣ်လၢအဂ့ၤဒီးလီၤလီၤ အတဘျ့န့ၣ်ဘၣ်အိးထီၣ်ယဲတဘျ့တဘျ့ဘၣ်တန့ၢ်လၢၤဘၣ်န့ၣ်, အဝဲကဲဝဲဒၣ် အမ့ၢ်ဝဲဒၣ်ပမ့ၣ်အူဒၢ, အမ့ၢ်ဝဲဒၣ်ပမ့ၣ်အူဒၢ, အဃိန့ၣ်န့ၣ် ယဲယအဲၣ်သု, ယအဲၣ်သု, အဃိန့ၣ် ယတၢ်အိၣ်ဖှိၣ်ဖိန့ၣ် အဝဲယတဲဒီးလၢ တၢ်ဂ့ၢ်တၢ်ကျိၤဘၣ်န့ၣ်န့ၣ် ပကဲဒၣ် ပမၤသကိးတၢ်လၢခရံာ်ပူၤအဃိန့ၣ်န့ၣ် ဒီးစးခရံာ်တဲဝဲဒၣ်အသိးနထံၣ်ဧါ, အဃိန့ၣ်မၤသကိး အဝဲဒ်န့ၣ်ဒီးလၢ 1 ကရံၣ်သူး 15 ခံကတနွံ ပကသိၣ်လိ အဝဲန့ၣ်ဟီဒ်န့ၣ်န့ၣ် ပဟ့ၣ်ဂံၢ်ဟ့ၣ်ဘါလိာ်ပသး, အဒိ ပမၤတၢ်ပကျဲမ့ၢ်တဘၣ်ဘၣ်န့ၣ် တဂၤဒီးတဂၤ ပဘၣ်အိၣ်သန့ၤလီၤပသးတဲဝဲ, ဒီး ပကသိၣ်လိလီၤ, ပကသိၣ်လိဃုာ်ပသး, နၢ်ပၢၢ်လံဧါအံၤ, အဃိန့ၣ်န့ၣ် ထဲဒၣ်တၢ်ဆိၣ်ဂ့ၤန့ၣ် ဘါထုကဖၣ်, ဘါထုကဖၣ်နတၢ်ဆိၣ်ဂ့ၤ, လၢနဒီမိၢ်ဝၤခံအဘၢၣ်စၢၤဒၣ်လဲာ်န့ၣ် တဘျီတခီၣ် အဝဲ နဝၤမ့ၢ်ဂ့ၤ နမါမ့ၢ်ဂ့ၤ အိၣ်မူမ့ၢ်တဘၣ်ဘၣ်န့ၣ် ဘၣ်ဃးလၢ ပကိးယါလဲၣ်, အဝဲသ့ၣ်န့ၣ်န့ၣ် ဃ့ဘါထုကဖၣ်လၢ ကစၢ်ယွၤကတဲာ်ကတီၤလီၤ, ဖဲကမ့ၢ်ဝဲန့ၣ် ယွၤကတဲာ်ကတီၤလီၤ, ဘၣ်ဆၣ်ဒီး ယတဲန့ၣ်နီၤ မ့မ့ၢ်ဒ်သိးလၢ အဝဲ မုၢ်အိၣ်ဘှံးနံၤတကဲအံၤ ခဲအံၤသုဘါတၢ်ဝံၤသုက့ၤလၢဟံၣ် မုၢ်တၢ်ထုကဖၣ်ကလၤတၢ်တဂ့ၤနီၤ, သုက့ၤလီၤလၢ ပကိးယါလဲၣ် သုက့ၤလၢဟံၣ်လီၤ, သုကလၤလီၤန့ၣ် ခီညီန့ၣ်မ့ၢ် သုသးစီဆှံလၢအိၣ်လၢသုပူၤန့ၣ် အဟးထီၣ်ကွံာ်ဝဲ, အဝဲန့ၣ်အတဲဝဲဒၣ် အဟးထီၣ်ဝံၤယၤ အဝဲဟး အဝဲန့ၣ်မုၣ်ကီၤလံၢ်ဟဲလီၤပၢတၢ် မုၣ်ကီၤလံၢ်အိၣ်ဝဲ အဝဲန့ၣ်မုၣ်ကီၤလံၢ်အိၣ်ပှဲၤဒုလဲၣ်နွံဒုညါ, ယနယွၤသးစီဆှံမ့ၢ်တအိၣ်လၢၤဘၣ်န့ၣ်ယါ, ဟးထီၣ်လၢမုၣ်ကီၤလံၢ်ကွၢ်ဝဲဒၣ် မုၢ်နီၢ်လံနဟဲက့ၤအကိးဒီးသကိးနွံဂၤန့ၣ်, ဟဲတၢလီၤဝဲနသးပူၤလီၤန့ၣ်, ဖဲန့ၣ်လၢနမဲာ်သၣ်န့ၣ်, နကွၢ်လၢနမဲာ်သၣ်နီၤ, နမဲာ်သၣ်ဒၣ်န့ၣ် အဖျါ, ပှၤထံၣ်နၤလီၤန့ၣ် အမဲာ်သၣ်တဘ့ၣ်န့ၣ် တကဲတကဲန့ၣ်, အဝဲန့ၣ်အဒုး, အဝဲန့ၣ်အဒုးဖျါထီၣ်သုမ့ၢ်နီၤ. အဃိန့ၣ်န့ၣ် ကစၢ်ခရံာ်တဲဝဲဒၣ်, ပမဲာ်ချံန့ၣ် မ့ၢ်ဝဲဒၣ် ပနီၢ်ခိတၢ်ကပီၤ. အဃိန့ၣ်ဒ်သိးဖံဒွ့ဒီး အဝဲခဲခဲအံၤလၢ အဖိဆံးအပါ ပကၠီအဝဲသ့ၣ်တဖၣ်န့ၣ် သးပှၢ်ထီၣ်လီၤန့ၣ်န့ၣ် ဘၣ်ကွဲးမဲာ်ချံသ့ၣ်တဖၣ်နီၤ. အဃိန့ၣ်န့ၣ် အဝဲန့ၣ်န့ၣ် မ့ၢ်ဝဲဒၣ် ကစၢ်ယွၤဟ့ၣ်နၤ, ကစၢ်ယွၤဟ့ၣ်နၤအဃိန့ၣ် နကဘၣ်ပာ်စီဆှံအီၤ, အဝဲန့ၣ်န့ၣ် ဘၣ်ဃးဒီးတၢ် တၢ်ကမၣ်ကမၣ်သးလီၤန့ၣ် သုတၢ်သံကွၢ်မ့ၢ်အိၣ်ဒီးသံကွၢ်သ့လီၤ. စံးဆၢတခါလံနီၤ. လၢယပာ်လၢညီနံၣ်တကဲ ယနၢ်တပၢၢ်ဘၣ် ပှၤမံၤနဲၣ်ဒီးမ့ၢ်တလူယနၢ်ဘၣ် ယကနၣ်တမၢ ဘၣ်လဲၣ်. လၢယၤန့ၣ် ယဖးလဲၣ်ကၠီစကဲတကဲဘၣ်, ဒီးယတနၢ်ပၢၢ်ဘၣ်, ဒီးပှၤမံၤတဲန့ၣ် မ့ၢ်တလူယနၢ်ဘၣ်န့ၣ် ယတကနၣ်တမၢဘၣ်. တၢ်လၢယအဲၣ်ဒိးတဲဟါန့ၣ် ဒ်အသရၣ်တဲမ့ၢ်ကမ့ၢ် ဘၣ်ဃးလၢ လံာ်စီဆှံမ့ၢ် ပဘၣ်ပာ်အီၤမုၢ်မုၢ်နီၢ်နီၢ်မ့ၢ် သနာ်က့ယထံၣ် ဒ်အသရၣ်တဲမ့ၢ်ကကီၤလၤဝါပာ်လံာ်စီဆှံ, ယလဲၤဒီးယဖိသဒါပလဲၤကွၢ်ဝဲဒၣ်ကီၤလၤဝါသးဝံၣ်ဒီးတဒူၣ်န့ၣ်, တြီၢ်န့ၣ်တြီၢ်လီၤဘီလီၤမုၢ်လီၤ. ဒီးယဆိကမိၣ်ဆိကမိၣ်ကီၤလၤဝါတၢ်လၢ တၢ်သးခုကစီၣ်န့ၣ် ဟဲဝဲဒၣ်လၢအမဲရကၤ ဒီးပကွၢ်အတြီၢ်န့ၣ်ဒိၣ်မး ဒီးအဝဲသ့ၣ်န့ၣ် ပကတဲအိၣ်ဒီးတၢ်ကူၣ်ဘၣ်ကူၣ်သ့လီၤ. ဒီးအလံာ်စီဆှံန့ၣ်လၢ ယဆိကမိၣ်ဆိကမိၣ်န့ၣ်ဒီး ဘၣ်တမျိုးကလီၤတၢ်န့ၣ် အခိၣ်န့ၣ်အိၣ်တဂ့ၢ်တဂ့ၢ်တဂ့ၢ်န့ၣ် အဖီလာ်န့ၣ် တဂၤလၢအခိၣ် တဂၤလၢအခိၣ်န့ၣ် ဒီးထၢဒၣ် ယကနၣ်ဝဲရှဲကီးတမျိုးယါန့ၣ် ယမ့ၢ်ဆိကမိၣ်ဆိကမိၣ် ဒီးထၢဒၣ်ယလဲၤသးဝံၣ်လၢစီဆှံန့ၣ် ထၢနသးဝံၣ်လီၤ. အဃိန့ၣ် ယဆိကမိၣ်ပှၤရ့ၣ်တၢ်သးခုကစီၣ်န့ၣ် ဟဲလၢအဝဲသ့ၣ်အပူၤဒီး မၤပျးဂ့ၤပှၤကန့ၣ် ပဝဲပကမၣ်ဟး အဝဲသ့ၣ်ကမၣ်ဟး, အိၣ်ဒီးတၢ်လၢယအဲၣ်ဒိးသံကွၢ်တခါန့ၣ်, ဘၣ်ဃးလၢစီၤယိၤနါ, အဝဲလဲၤအိၣ်လၢညၣ်ဟၢဖၢပူၤန့ၣ် သၢသီ, ဒီးအပၢ်အဒိလီၤက့ၤဝဲဒၣ်လၢကစၢ်ခရံာ် ဟဲလီၤတူၢ်တၢ်သၢသီ, အဃိန့ၣ် အဲၣ်ဒိးတဲဝဲဒ်လဲၣ်. အဝဲန့ၣ်န့ၣ် အခီပညီန့ၣ်န့ၣ် စီၤယိၤနါန့ၣ် အဝဲကစၢ်ယွၤမၢအီၤယၤ, အဝဲ အတလဲၤဘၣ်ဒီးလၢခံ သုးနၢ်ဟူခဲလၢာ် ကိးမုၢ်နံၤသရၣ်တဂၤဂၤ ဟဲတဲသရၣ်တဂၤဒီး အန့ၣ်အိၣ်လၢညၣ်ဖး ညၣ်ဟၢဖၢပူၤန့ၣ်သၢသီ, ဘၣ်ဆၣ်ဒီးအဝဲန့ၣ်ကစၢ်ယွၤထံၣ်အီၤဒီးတၢ်ထုကဖၣ်န့ၣ် ကစၢ်ယွၤဒိကနၣ်အီၤဒီးကစၢ်ယွၤထုးထီၣ်က့ၤအီၤ, တၢ်သၢသီဝဲအခီပညီန့ၣ်န့ၣ် ကစၢ်ခရံာ်တဲဝဲဖဲမုၢ်ကၢလၢပကနၣ်န့ၣ်ယၤ, အဝဲန့ၣ် ဝဲပကစၢ်ခရံာ်န့ၣ်န့ၣ် ကဘၣ်တၢ်မၤ ကဘၣ်တၢ်ပျၢ်ထီအီၤ, တၢ်မၤသံအီၤ, ဒီးအဝဲကအိၣ်လၢတၢ်သွၣ်ခိၣ်ပူၤန့ၣ် သၢသီ, မ့ၢ် အခီပညီန့ၣ် အဝဲအိၣ်လၢတၢ်သွၣ်ခိၣ်ပူၤန့ၣ်န့ၣ် မ့ၢ်လၢ မ့ၢ်ကွၢ်လၢလံာ်ယိၤဘးပူၤအီၤဒ်န့ၣ်န့ၣ် အဝဲ အလဲၤမၤတၢ်သးခုကစီၣ်လၢပျုၤပူၤ, အလဲၤမၤတၢ်သးခုကစီၣ်လၢပျုၤပူၤတဖၣ်, အဝဲန့ၣ် အခီပညီန့ၣ် အဝဲလၢ ဘၣ်မနုၤလဲၣ်န့ၣ် ဒ်သိးတၢ်မူထီၣ်ဂဲၤထီၣ် ဃုာ်ဒီး ဒ်သိးလၢပမ့ၢ်က့ၤပဘၣ် လဲၤကွၢ်လီၤပမဲာ်သၣ်ဝဲဖဲအံၤန့ၣ် အီ ပဘျၢထံဝံၤလံ ပကဲထီၣ်ပှၤခရံာ်ဖိတဂၤတဂၤတဂၤ, အီ ယၤအံၤန့ၣ် ဘျၢထံခရံာ်ဖိဧါ, ယၤအံၤန့ၣ် အဝဲပကိးယၤလၢလဲၤစနံၤသ့ဧါ, ပကိးလၢ Seventh Day ဧါ, ယၤအံၤခွံထံဧါ, ယၤအံၤ အဝဲ ဗုဒ္ဓဘာသာသ့ၣ်တဖၣ်အီၤဒ်န့ၣ် အဝဲသ့ၣ်ကဘၣ်မ့ၢ်ပှၤလၢအစံးတယါဆူၣ်မး, ဝဲဖဲန့ၣ် တၢ်ကွၢ်ကဖျါဝဲခဲလၢာ်ခဲဆ့ အဝဲအဃိန့ၣ်န့ၣ် အဝဲလဲၤမၤတၢ်သးခုကစီၣ်ဖဲန့ၣ် သၢသီန့ၣ် မ့မ့ၢ်လၢလံာ်လီၣ်ဖျါတဲပှၤဒ်လဲၣ်, လၢယွၤအမဲာ်ညါန့ၣ် မုၢ်တနံၤန့ၣ်ကလီၤဂာ် အနံၣ် 1000, မ့ၢ် လၢယွၤအမုၢ်နံၤန့ၣ်မ့ၢ်နီၤ, အဝဲန့ၣ်န့ၣ် မ့မ့ၢ်လၢပဝဲကိးဒံကိးဂၤဒဲးန့ၣ် လၢယွၤအမုၢ်နံၤန့ၣ် အဝဲသ့ၣ်အမၤဝဲဒၣ်တခါတခါ ဘၣ်ဆၣ်ဒီးလၢဟီၣ်ခိၣ်ချၢ Constantinople ကွဲးက့ၤဝဲဒၣ်မုၢ်နံၤမုၢ်သီန့ၣ် ဝဲဒၣ်အီၤဒ်န့ၣ် ပက့ၤဝဲဒၣ် တနွံန့ၣ်ဝဲ ပအိၣ်ဝဲဒၣ် Monday, Tuesday, Wednesday, Thursday, Friday, Saturday လၢပဝဲပှၤကညီပဝဲလၢမုၢ်ဒဲး မုၢ်နၤ မုၢ်ဆါ မုၢ်ယုၢ် မုၢ်ဘျဲၣ် မုၢ်လ့ မုၢ်ဖီဖး မုၢ်ဘူၣ် တၢ်သ့ၣ်တဖၣ်န့ၣ် အဝဲအိးထီၣ်က့ၤဝဲဒၣ်လၢ Constantinople ဒီးဝဲဖဲန့ၣ် တၢ်ပာ်ပနီၣ်ဝဲဒီးပလံာ်စီဆှံန့ၣ် အဝဲပလံာ်စီဆှံတဘ့ၣ်အံၤန့ၣ် လၢအဝဲ ဖိမုၣ်တၢ်တဘ့ၣ်န့ၣ် အဝဲသ့ၣ်ဃုထၢဝဲဒီးကွၢ်ဝဲဒၣ် road ပကိးလၢ ROD နီၤ, အန့ၣ်ဘၣ်ထိၣ်ဝဲဒၣ်ခဲလၢာ်လီၤ, အကွဲးလံာ်ဘၣ်ဘၣ်ဒ်န့ၣ် ခဲလၢာ်လီၤ. အဝဲသ့ၣ်ထိၣ်ဝဲဒၣ်န့ၣ် အထိၣ်ဝဲဒၣ်လၢအလိၤလိၤလီၤ. အထိၣ်ဝဲဒၣ်လိၤလိၤလီၤ. ဒီးအဝဲထိၣ်ဝဲ ပကိးလၢ 1 မိၤၡ့ 2 မိၤၡ့ လၢလံာ် ဘ့ၣ် ဘ့ၣ်လဲၣ်, 27, လၢအသီ, အသီန့ၣ် 27 ဘ့ၣ်တမ့ၢ်အသရၣ်, 27, မးသဲ မၢ်ကူး လူၤကၣ် ယိၤဟၣ် မးသဲ, မ့မ့ၢ်လၢအလီၢ်လံၤမး, အလီၢ်လံၤအိၣ် 30 ဘ့ၣ်, 30, 36 ဘ့ၣ်ဧါ, 38 ဘ့ၣ်ဧါ. Okay, ဒီးဝဲဖဲန့ၣ်န့ၣ် ပှၤဃုထၢဝဲဖဲန့ၣ်န့ၣ် 36 ဘ့ၣ်နီၤ, မ့မ့ၢ်ဒ်သိးလၢဒ်သိး အဝဲတဲဒ်သိးလၢအဝဲသ့ၣ်အီၤဒ်န့ၣ် အဝဲသ့ၣ်ကဲပှၤခရံာ်ဖိ, ဘၣ်ဆၣ်ဒီးအဝဲသ့ၣ်တနီၤနီၤကဲဝဲဒၣ် Baptism, တနီၤနီၤကဲဝဲဒၣ် Orthodox, တနီၤနီၤန့ၣ် အကဲဝဲဒၣ် အဝဲ ဒ်သိးလၢ ပကိးလၢ congregation, တနီၤနီၤန့ၣ် အဝဲသ့ၣ် အကဲဝဲဒၣ်ဒ်သိးလၢပကိးလၢ pagan, မ့ၢ်လၢ pagan ဘၣ်န့ၣ်ဒ်န့ၣ် အဝဲသ့ၣ် အလုၢ်လၢ်အဝဲသ့ၣ်ဘၣ်ပာ်နီၢ်ကၠိပာ်ဖီယဲန့ၣ်ဧါ, ဒီး အခီပညီန့ၣ် ဝဲဒ်သိးဝဲဖဲအိၣ်မး Presbyterian သ့ၣ်တဖၣ်န့ၣ်ဧါ, ဝဲဒၣ်မ့မ့ၢ်လၢထံၣ်လၢ First Baptist Church ဒီး ပှၤလၢ ပှၤခရံာ်ဖိတၢ်အိၣ်ဖှိၣ်ယဲန့ၣ်ဘၣ်န့ၣ်ဧါ, တၢ်တဖၣ်န့ၣ် အဝဲသ့ၣ်ပာ်ကဲဒၣ်လံာ်စီဆှံ, မ့မ့ၢ်လၢပတဲဖဲမုၢ်တဖၣ်န့ၣ်ဧါ တပာ်ကဲဘၣ်, ပာ်ဝဲဒ်သိးပတဲန့ၣ် အဃိန့ၣ် အဝဲန့ၣ်န့ၣ် မ့ၢ်ဝဲဒၣ်လၢကစၢ်ခရံာ်တဲဝဲဒၣ်လၢ အဝဲလဲၣ် သၢသီ, ကကအိၣ်ဝဲအဒိကဲ ဒီး ကလၢလံာ် 1 ကရံၣ်သူးပူၤ ကကတၢၢ်လၢ ကွဲးက ကွဲးကတၢၢ်ကတီၢ်န့ၣ် အဟဲအိၣ်ဒံးမးနီၤ, နယဲ ခဲကဲ ယပျဲးစၢးမၤလိယဲဒ်လၢ တပတီၢ်တပတီၢ်ပတီၢ် ပမ့ၢ်ထီၣ်ကဲန့ၣ်မးနီၤ, ခဲအံၤန့ၣ် ဘၣ်ဃးဝဲဒၣ်လၢ မ့ၢ်တၢ်ကတိၤကမၣ်သးစီဆှံန့ၣ် မ့ၢ်ဒ်လဲၣ်နီၤ, တၢ်ဘျုးလီၤ. ဘါထုကဖၣ် အဒိတနံၤညါ သုဟ့ၣ်ဒိၣ်မးဘူၣ်, သုဟ့ၣ်လီၤသုဖိတဂၤတဘးခံဘးသၢဘးန့ၣ် ဘါထုကဖၣ်အီၤ, ဘါထုကဖၣ်လၢသုသးဟ့ၣ်တဲာ်, အဝဲန့ၣ်ကစၢ်ယွၤ ကနၣ်သုမ့မ့ၢ်ဒ်သိးလၢပှၤတနီၤလၢအဟ့ၣ်နၤလၢဒ်သိး အဝဲဒ့ဖိဖိတီ တၢ်တခါန့ၣ်ဒုးအမ့ၢ် အဝဲန့ၣ်န့ၣ် နတဘၣ် ခီပညီန့ၣ် နတဘၣ်သူအီၤဘၣ်မး, နမ့ၢ်သူအီၤန့ၣ်ကဲထီၣ်ဝဲ တၢ်ကမၣ်, အကဲထီၣ်ဝဲဒ်လဲၣ် ပတဲလၢကဲထီၣ်လၢတၢ်ဆူးတၢ်ဆါ, အဒိခဲအံၤ လၢပကွံာ်ပတၢ်အိၣ်ဖှိၣ်န့ၣ်န့ၣ် လၢယသိၣ်လိဖဲမနၤက တဲဒၣ်တဘၣ်မၤဝံၤ ကိးယၤလၢအီစထြ့လယါ အဝဲသ့ၣ်အိၣ်ဒၣ်လၢစ့ဒနံၤတဖၣ်န့ၣ် အဝဲသ့ၣ်မၤသိၣ်လိဝဲတၢ်ခိတၢ်သွါတၢ်ဆံးတခါန့ၣ်ဧါ, သိၣ်လိဘၣ်သုအဃိပကဟဲ အဝဲန့ၣ်န့ၣ် ယကတဲဆိကမိၣ်ခီလၢတၢ်သံကွၢ်အဃိမးနီၤ, အဝဲန့ၣ်န့ၣ် ဘၣ်ဃးဒီး ပတၢ်ဟ့ၣ်နီၤ, ပတၢ်ဟ့ၣ်န့ၣ်န့ၣ် အဒိ နမ့ၢ်ဟ့ၣ်အီၤန့ၣ် ဘၣ်ဟ့ၣ်အီၤလၢတၢ်သူၣ်အိၣ်သးအိၣ်, အဒိပှၤလၢအဟ့ၣ်နၤလၢတအိၣ်ဒီးတၢ်သူၣ်အိၣ်သးအိၣ်ဘၣ်တဂၤန့ၣ် အခီပညီန့ၣ်န့ၣ် အမ့ၢ်ဝဲဒၣ် အတၢ်ဒဲးဘးန့ၣ် ဟဲက့ၤအိၣ်ဒၣ်လၢနလိၤ, မ့ၢ် အဝဲသုထံၣ်ဧါလၢ စီၤစတ့ဖၣ်ဒီးလၢညါပိာ်မုၣ်လၢမၤကမၣ်တၢ်န့ၣ်န့ၣ် ပှၤကွံာ်အီၤတလၢာ်နီၤ, တၢ်လၢ stone ဝဲန့ၣ် stone ဝဲန့ၣ် ဟီဒ်န့ၣ် တၢ်လၢ stone ဝဲန့ၣ်န့ၣ် ခီပညီ ပလဲၤထိအီၤ ပလဲၤမၤသံအီၤသ့မး, ဘၣ်ဆၣ်ဒီးအဝဲသ့ၣ်အီၤ တအဲၣ်ဒိးအိၣ်တၢ်ဒဲးဘးအဃိန့ၣ် ဘၣ်ကွံာ်သံအီၤတလၢာ် နပၢၢ်ယတဲန့ၣ် အခီပညီန့ၣ် ပဝဲသ့ၣ်တဖၣ်လၢ အဝဲ ဒ်သိးယၤနီၤ အမ့ၢ်ဒ်သိးပှၤကွံာ်သံပှၤညီလၢလၢၢ်ဘၣ်န့ၣ်ယၤ အဝဲသ့ၣ်ကွံာ်ဝဲ လၢ မိၤၡ့တၢ်သိၣ်တၢ်သီပူၤအိၣ်မး ပကွံာ်သံတလၢာ်နီၤ အဝဲန့ၣ်ခီပညီန့ၣ်န့ၣ် အဝဲသံလီၤ လၢနအိၣ်အတၢ်ဒဲးဘးတအိၣ်လၢၤဘၣ် ခီပညီအဝဲတဂၤလီၤ. ခီပညီန့ၣ်န့ၣ် အဝဲသ့ၣ်ကိးလၢ stone န့ၣ်ယၤ အဝဲသ့ၣ်အိၣ်ဒီးတၢ်သိၣ်တၢ်သီ လၢဂၤတမံၤန့ၣ် တၢ်လၢအဲၣ်ဒိးတဲန့ၣ် ပထံၣ်ဘၣ် ယမ့ၢ်တဲသးဆီယၤတဂ့ၤနီၤ, မ့ၢ်ယတဲသုဘၣ်မး ပတဲခဲလၢာ်, ကဲ ပဖိပလံၤတနီၤနီၤန့ၣ်န့ၣ် အဝဲသ့ၣ် ခဲကဲသုထံၣ်ယၤတနီၤနီၤ အဝဲသ့ၣ်ဆီဟံၣ်ဆီဃီဒီး လဲၤ အဝဲသ့ၣ်ဖျီသးသ့ၣ်တဖၣ်န့ၣ် တၢ်အိၣ်ဖှိၣ်ကဘၣ်မၤစၢၤ အဒိမ့မ့ၢ်ပှၤလၢအလီၤကမူၤကမၣ်န့ၣ်န့ၣ် ကဘၣ်အိၣ်ဒ်လဲၣ်, တၢ်ဟီဒီးတၢ်နုာ်လီၤကဘၣ်မၤစၢၤယၤနမုၢ်နၤ လၢပလဲၤမၤသကိးတၢ်ဒီး ABC America Baptist Church အံၤန့ၣ် အဝဲသ့ၣ်အိၣ်လီၤတၢ်ဖးန့ၣ်, အဒိန့ၣ် ဒ်သိး အဝဲသ့ၣ်မ့ၢ်တမၤန့ၢ်အီၤကဲန့ၣ်ဘၣ်န့ၣ် ဖဲအဖျီသးခါန့ၣ် အဒိ ယကဲသရၣ်ဒိၣ်လီၤ ယလဲၤဖျီယၤ, ယတူၢ်ဘၣ်တၢ်ဆါဒ်သိးနတဲန့ၣ်, ခီပညီန့ၣ် အဝဲသ့ၣ်ဟ့ၣ်ယၤလၢတၢ်ခွဲးတၢ်ယာ် ယဟ့ၣ်ယၤလၢတၢ်ဘျုးတၢ်ဖှိၣ်လၢ ယမ့ၢ်ဖျီန့ၣ် အဝဲန့ၣ် ယတူၢ်ဘၣ်တၢ်ဆါဒီးယဆိးက့ၤယဲယဲ ဒီးအဝဲ မ့မ့ၢ်ဒ်န့ၣ်ဒီး လၢအဝဲသ့ၣ်အဟံၣ်ဖိဃီဖိအပူၤန့ၣ် အဝဲသ့ၣ်ဟံၣ်ဖိဃီဖိဒ်သိးအဖိအမါသ့ၣ်တဖၣ်န့ၣ် ပတဲ မ့ၢ်တဲအလဲၤဘျးကဒါက့ၤလၢ အဝဲတၢ်မၤကမၣ်သး အဝဲသ့ၣ်တဖၣ်ဟံၣ်ဖိဃီဖိဒီမါဝၤသ့ၣ်တဖၣ်န့ၣ်န့ၣ် အဒိးန့ၢ်ဘၣ်တၢ်ဆူးတၢ်ဆါ တအိၣ်ဆူၣ်အိၣ်ချ့ဘၣ် မၤတၢ်တကဲဘၣ် အဝဲဒၣ် ဒီးအဝဲတဲယၤလၢလဲၣ် အမါဒီးအဝၤအ့ၣ်လိာ်သး အဖိတကနၣ်ကလုၢ် တၢ်သ့ၣ်တဖၣ်န့ၣ် အိၣ်ထီၣ်ဝဲလၢအပူၤ ဒီးတုၤလၢအဝဲသ့ၣ်မ့ၢ် အဝဲအမၤက့ၤဝဲဒၣ်လၢတၢ်အၢၣ်လီၤ မ့ၢ်ယဖျီသးခါ ဒ်န့ၣ်န့ၣ်န့ၣ် စီၤပီလူးတဲဝဲဒၣ်လၢ ခဲလၢာ်မနုၤလဲၣ် တၢ်ဆိၣ်ဂ့ၤ ရၤလီၤ. အဃိန့ၣ် ယတဲသကိးဒၣ်လၢ အဝဲဒ်န့ၣ် ယတဲ ပတၢ်အိၣ်ဖှိၣ်န့ၣ်န့ၣ် ယသံကွၢ်ဒီးပှၤတဲလၢ အိၣ်ဖးယံာ်လံ ဒီးတဘျီတခီၣ်န့ၣ်န့ၣ် ပကဘၣ်မ့ၢ်ပှၤလၢအဟ့ၣ် အတၢ်ပျဲလၢပတၢ်အိၣ်ဖှိၣ်ဖိသ့ၣ်တဖၣ်န့ၣ်အဂီၢ်, အဃိန့ၣ်န့ၣ် ဆိကမိၣ်တဲဒီးသးပှၢ်ဒီး မၤမၤသ့ၣ် ပှၤသ့ၣ်လၢလါ November န့ၣ် ပကမၤဝဲဒၣ် အဝဲဒ်ကိးယါလဲၣ် နံၣ်ထူၣ်ဖျဲးတခါခါဖဲဖဲန့ၣ်, ဒီးတကးဒံးဘၣ်န့ၣ်န့ၣ် ပတၢ်အိၣ်ဖှိၣ်သးပှၢ်တဖၣ်န့ၣ် ဝဲပအိၣ်ဒီးပတၢ်အိၣ်ဖှိၣ်သးပှၢ်စိၤလီခီယၤ အဝဲန့ၣ်န့ၣ် အဝဲ တဲလီၤဘၣ်ဃးတၢ်ဟ့ၣ်အဂ့ၢ်န့ၣ်နီၤ, အဒိ တၢ်အိၣ်ဖှိၣ်သးပှၢ်န့ၣ် အဝဲဒၣ်ခီဒီးယဲအီၤဒ်န့ၣ် ယအဲၣ်ဘၣ်သုးခိၣ်န့ၣ် ယတဲလီၤဒီး အဒိ ခဲသရၣ်ဒိၣ်တဂၤဟဲလီၤဒီး ခဲမုၢ်ဆ့ၣ်တနံၤ ပှၤကဒုးအီၣ်ပှၤဘူၣ်လီၤမ့ၢ်ဧါ. မ့ၢ်တၢ်တနာ်န့ၣ်န့ၣ် ပတၢ်အိၣ်သးပှၢ်လၢအစိၤလီခီတဖၣ်န့ၣ်န့ၣ် အဘၣ်မၤဝဲဒၣ်လီၤ. မ့ၢ် အနီၢ်ကီၢ်န့ၣ်န့ၣ် အဝဲမ့မ့ၢ်ဒ်သိးလၢပအိၣ်လၢပထံပကီၢ်န့ၣ် အဘၣ်လဲၤအိၣ်ဝဲဒၣ်လၢမနုၤလဲၣ်, အဘၣ်လဲၤအိၣ်ဝဲဒၣ်လီၤဆီလၢ ပသရီဟံၣ်တအိၣ်ဘၣ်န့ၣ်, ဘၣ်လဲၤအိၣ်ဝဲဒၣ်ဒီးအဝဲသ့ၣ်န့ၣ် ဘၣ်ဘါထုကဖၣ် ဘၣ်ဆိၣ်ဂ့ၤ ခီပညီန့ၣ်န့ၣ် ဖဲအဝဲဒ်န့ၣ် covenant ပကိးလၢ covenant အဃိန့ၣ်န့ၣ် ပဘၣ်ပာ်စီဆှံပသး ဝဲလၢဂီၤခီလီၤဒီးပကၠီၤခီ နၢ်ပၢၢ်လီၤယၤ တကံပတၢ်ဆၢကတီၢ်ကအိၣ်ဒံးမးဒီး ပကတဲအါလီၤန့ၣ် ခီပညီန့ၣ် အဒိဒ်သိး အဒိခဲခဲပကဲ သုးကဲမိၢ်တဖၣ်ယၤ သုးကဲမိၢ်တဖၣ်မ့ၢ်ယၤ တကဲန့ၣ် အဝဲ လၢခီၣ်ထံးန့ၣ်န့ၣ် မ့မ့ၢ်လၢပှၤယူဒၤဖိမ့ၢ်ဂ့ၤ ပှၤမူးစလ့ၣ်မ့ၢ်ဂ့ၤန့ၣ်န့ၣ် ဒ်သိး အဝဲသ့ၣ်ထီၣ်တၢ်မဲာ်ညါတန့ၣ် ပှၤပိာ်မုၣ်လၢအိၣ် 10 နံၣ် 12 နံၣ်လၢ ပတဲလၢအအိၣ်မး ဒ်သိးလၢထံၣ်လီၤတၢ်သ့ဒံးဘၣ်န့ၣ်န့ၣ် ဘၣ်ဆၣ်ဒီး ခီဖျိလၢယၣ်ဘျးတဒၢတဘ့ၣ်န့ၣ် သဲးဖးအဃိန့ၣ် လၢကစၢ်ခရံာ်သံန့ၣ် မနုၤ ယၣ်ဘျးတဒၢတခါသဲးဖးသံပျး မ့ၢ်အဃိန့ၣ်န့ၣ် ကစၢ်ခရံာ် အဝဲန့ၣ် အဝဲသ့ၣ်အိးထီၣ်က့ၤဝဲမးနီၤ လၢလံာ်စီဆှံပူၤန့ၣ် လၢလံာ်စီဆှံပူၤန့ၣ်မး အဃိန့ၣ် နဟဲနဘါထုကဖၣ်န့ၣ်လီၤ. ယၤယဘါထုကဖၣ်န့ၣ်လီၤ. လၢညါခါတမ့ၢ်ဘၣ်. ယတဲသုနဘၣ်လဲၤလၢပပာ်အိၣ်ဒံးဧါ, အအိၣ်ဒီးခါယဲလီၤ, ဂီၤဒ်လီၤနဘၣ်တဲလီၤ, ယအဲၣ်ဒိးဘါထုကဖၣ်လၢယမိၢ်ဂီၢ်ယပၢ်ဂီၢ်ပသူ ယမၤတၢ်ဒဲးဘးနီၤ, ယမၤတၢ်ဒဲးဘးယၤ, ယမၤတၢ်ဒဲးဘးလီၤ နပၢ်ယတၢ်ဒဲးဘး ယဟ့ၣ်လီၤက့ၤဖျၢၣ်ဒီးတၢ်တဘျီက့ၤလၢတၢ်လီၤ, သီၣ်တ့လီၤယတၢ်ဒဲးဘးဘျါလံ. အမ့ၢ် လၢကၠိဖိန့ၣ်န့ၣ်ဒီး ပဝဲဒၣ်ပဘျၢထံခရံာ်ဖိတဖၣ်န့ၣ် ပှၤလၢအိၣ်ဒီးဆိကတၢၢ်န့ၣ်န့ၣ် ဝဲဒၣ်ဘျၢထံခရံာ်ဖိဒီး ပကိးလၢ Seventh-day ဒီးလၢခံန့ၣ် အဝဲပကိးလၢ Anglican ဒီးအဝဲသ့ၣ်တဖၣ်န့ၣ် ဖးထီၣ်ဆီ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 ကဲ အဝဲလၢခံကသိၣ်လိသုဘၣ်ဃးလၢ ပ religion တၢ်ကရၢကရိတဖၣ်န့ၣ် ကဟဲဝဲတခါတခါနီၤ. တၢ်ဘျုး. မ့ၢ် အဝဲ ကလဲၤတဘျီမး တၢ်လၢယၤန့ၣ် ယမ့ၢ်ထံၣ်ဒ်သိးပှၤကိးလၢ homeless, homeless သ့ၣ်တဖၣ်န့ၣ် တၢ်မ့ၢ်နဘၣ်ကွၢ် နလဲၤဟ့ၣ်အီၤကဲလၢအဘံယၤပှ့ၤအီၤဒီး အအိၣ်မး တၢ်မ့ၢ်ယတဲယမါန့ၣ် ယတဲအီၤ အဝဲယတဲဖိတသူယတဲအီၤ အဝဲ ပှၤဖိခွါဖိသ့ၣ်တဖၣ်န့ၣ် အဝဲသ့ၣ် အကစၢ်ပာ်လၢအီၤလၢတၢ်မၤန့ၣ်ဧါ အဝဲယတဲတၢ်ဘၣ်မၤစၢၤလီၤ ယဟ့ၣ်လီၤဃုပီၢ် အိၣ်ဒီးအဖိအိၣ်ဝဲဒၣ်လွံၢ်ဂၤ အဝဲသ့ၣ်စံၣ်နီၤ တပၣ်တၢၢ် မ့ၢ်တၢ်ကီတၢ်ခဲ ဒီးယလဲၤစံၣ်လီၤလီၤ ယပာ်လီၤကါလီၤ ယတတဲသကိးတၢ် လၢဝီမးလီၤတၢ်န့ၣ် ယတဲသကိးတၢ်ဒီးလီၤ ယဟ့ၣ်လီၤ အဝဲဒၣ်ကွၢ်လၢယအိၣ်ဒီးယတိၢ်မၤဘူၣ် ယဟ့ၣ်လီၤက့ၤဃုပီၢ် လၢခံ အဝဲဃ့ယၤ address မး လၢခံ အဝဲသ့ၣ်အတၢ်န့ၣ်န့ၣ် အဘၣ်ဟ့ၣ်ဝဲဒၣ်ဟံၣ်လဲၤဃီလဲမး ဘၣ်စံၣ်လီၤလီၤမး တၢ်န့ၣ် အဃိတၢ်မၤစၢၤ လၢခံအိၣ်ဘှံးနံၤအီၤ အဝဲသ့ၣ်ဟဲပၢၢ်ထီၣ်မး ဟဲစံးဘျုးစံးဖှိၣ်ဝဲလၢခံဒီး သ့ၣ်ညါလၢပဝဲမ့ၢ်ပှၤခရံာ်ဖိယၤ ကဲထီၣ်က့ၤပှၤခရံာ်ဖိ အဝဲသ့ၣ်ဘူၣ်တၢ်ဘါတၢ်ဒီးပှၤ အဝဲစံးဘျုးဝဲခီဖျိလၢ သုတၢ်စၢၤ ပလံၤတၢ်မၤစၢၤဘၣ် ယတဲယတၢ်အိၣ်ဖှိၣ်တၢ်မၤစၢၤ အဃိန့ၣ် အဝဲ ခီဖျိအဝဲသူၣ်ကသးဝဲ ဘၣ်က့ၤလၢတဘီ ဒီးလၢခံ တၢ်မၤစၢၤ ဖဲဖဲန့ၣ် အဝဲဒၣ်လၢပ Karen Agency လၢအိၣ်ယံၤမး အဝဲပဘါထုကဖၣ်လၢအဂီၢ်ဒီးလၢခံ အဝဲန့ၣ်ဝဲတၢ်နမၤစၢၤနၤ ပဟဲသရိာ်ဖျၢၣ်ပူၤန့ၣ်လီၤ ပမၤသကိးက့ၤတၢ် အဝဲန့ၣ်တၢ်ဟ့ၣ်န့ၣ်န့ၣ် အဝဲဒိး နမ့ၢ်တဘါထုကဖၣ်ဘၣ် ဘၣ်ဆၣ်ဒီးန့ၣ် ဟ့ၣ်အီၤဒ်လဲၣ် တၢ်သူၣ်ဝံၣ်တဲာ် မ့ၢ် ဘၣ်ဆၣ်ဒီးနဘၣ်ကွၢ်ဒ်သိး ပဟ့ၣ်ပမၤတီၢ်ဒီးယတဲနီၤ လၢ homeless တနီၤနီၤ အဝဲသ့ၣ် အကါအိၣ် မ့ၢ်လံသုဧါ, ယလဲၤတဘျီဒီး ယလဲၤတိၢ်လီၤတၢ်လီၤ. အဝဲဃ့အီၣ်တၢ်ကနၣ်မုာ်နၤဒီး ယကွၢ်ဃုအခဲကျါ, ဒီးယလဲၤဟ့ၣ်လီၤယ့, တုၤလီၤ အ ဝဲဒၣ်ယလဲၤတဲဝဲလီၤ ယဖးကါဒီး ဆၢဒီးဘၣ်လၢယတဲဖိဒီး မ့ၢ်ဝဲလၢအကးအိၣ်လၢန့ၣ် ထြၢးဒီခိၣ်ညါဒီး အကးဂ့ၤန့ၢ်ယၤန့ၣ်ဒီး အမ့ၢ်တလံၣ်သုဧါ, အဃိန့ၣ်မ့ၢ် အဝဲန့ၣ်န့ၣ်ကဲဝဲ ပဘၣ်ပလီၢ်ပသး ပဘၣ်ကွၢ် မ့ၢ်လိ အဝဲန့ၣ်န့ၣ် အိၣ်န့ၣ်ထံၣ်တၢ်တခါန့ၣ်န့ၣ် နကဟ့ၣ်န့ၣ်န့ၣ် ယတဲသုဘၣ် အိ ယကဟ့ၣ်အတိၢ်မၤဘူၣ်န့ၣ် အဝဲခီဖျိ သးတကလုာ်ဒီးလၢသုအိၣ်ဒီးသု ဘၣ်သူၣ်ဘၣ်သးတခါန့ၣ် ထၢအီၤဘၣ်ဟ့ၣ်မး, နမ့ၢ်ဟ့ၣ်န့ၣ် အဝဲ ခီဖျိန့ၣ် တၢ်ကီတၢ်ခဲတအိၣ်ဘၣ်, နသးမူလၢဟ့ၣ်တဂ့ၤအီၤဒ် အဝဲန့ၣ်ကစၢ်ယွၤ ကသိၣ်လိနၤတဘျီဃီတဘျီ, သုဝဲသုပူၤပမၤသုဟးန့ၣ်ညါ, ဖဲသုအိၣ်တပူၤလၢ်လၢ်န့ၣ်န့ၣ်, ဒ်သိးအဝဲ ခိၣ်သၣ်ခံဘၣ်တၢ် စီၤဘီသ့ၣ် ယသ့ဘၣ်ထုကဖၣ်, ခီဖျိန့ၣ်ကစၢ်ယွၤ အစံးဆၢသုဘျီဃီဘျီဃီလီၤ, မ့ၢ်ဧါ. ခဲကဲန့ၣ်န့ၣ် ဝဲဒ်န့ၣ်န့ၣ် ပဘၣ်အိၣ်မူအါထီၣ်လၢတၢ်ထုကဖၣ်ရုၢ်ရုၢ်, တၢ်ဘျုးတၢ်ဘျုး. ပဆိကမိၣ်လၢအဝဲ ကဝံၤနီၤနီၤ ပကနၢ်ပၢၢ်အါထီၣ်တနီၤနီၤ, နၢ်ပၢၢ်အါထီၣ်ယၤ, မ့ၢ်မ့ၢ်ဒ်န့ၣ်န့ၣ် ပကပာ်ပတုာ်ပတၢ်ရဲၣ်တၢ်ကျဲၤ ဖဲလီၤ ပလီၢ်ဆ့ၣ်နီၤကဟံးက့ၤမူဒါ, ပကပာ်ပတုာ်ပတၢ်ရဲၣ်တၢ်ကျဲၤလၢ အဝဲပပုၢ်ဒ့ဆၣ်မူ အတၢ်သးဝံၣ်, တၢ်သးဝံၣ်ဖိလၢအမုာ်ကတၢၢ်နီၤ.